ထံၣ်ဘၣ်နၤလၢ YouTube မး, ပျးဒီး, ကီးနမံၤလဲၣ်, ကညီမၤမံစွဲ, မၤမံစွဲမး, ဖးန့ၢ် ဖးန့ၢ်, ကညီလဲၣ်. တၢ်နံၤဟါလိာ်ကွဲဝံၤဟဲက့ၤ, ယလုၢ်ဖံၣ် ယလုၢ်ဖံၣ်တဲဝဲ, ကဟဲဒီးယၤတၢ်လၢဆဲးဖျၢၣ်, ဆဲးဖျၢၣ်တဲဒၣ်မံၤဒိၣ်မး ပှၤကညီသ့ၣ်ညါဝဲဒၣ်ယဲ, တၢ်ကပီၤထီၣ်လၢဂ့ၤ, တၢ်ကပီၤလဲၣ်, မုၢ်ထူၣ်လၢဂ့ၤ, မ့ၢ်ဟါလိာ်ကွဲ ဟါလိာ်ကွဲလီၤဒီး ယလုၢ်ဖံၣ်တဲဝဲဒၣ်, ဟဲဝဲဒၣ်လီၤဘဲလီၤ ကဟဲဝဲဒၣ်ဆဲးဖျၢၣ်တဲဒၣ်ဆဲးဖျၢၣ်န့ၣ် ဟဲဝဲဒၣ်မံၤဒိၣ်မးတဲဒၣ်, ပှၤသ့ၣ်ညါဒီဒူၣ်ဒီး, ထံၣ်ဘၣ်နၤ ထံၣ်ဘၣ်နၤလၢ YouTube မး, ပျးဒီး, ကီးနမံၤလဲၣ်, ကညီမၤမံစွဲ, မၤမံစွဲမး, ဖးန့ၢ် ဖးန့ၢ်, ကညီလဲၣ်, ဝဲဟဲဒီဒူၣ်လီၤဒီးနီၤ, ယစ့လီၤဒီး, တနၤလီၤ အံၤန့ၣ်နအိၣ်လၢခီလီၤက့ၤလီၤ, Australia, တနၤဒီး မိၢ်သးလဲၤဟးက့ၤဒီး, လဲၤသ့ပြၢလဲၣ်ဘျီ, နဟဲက့ၤန့ၢ်ဖးယံာ်လံ, ယဟဲက့ၤန့ၢ် ဆိကမိၣ်န့ၢ် တနွံပှဲၤလံဘျီ, ဟဲက့ၤဃုနွံလဲၣ် တၢ်တဆါဘၣ် ဟါလိာ်ကွဲဃုနွံလီၤ, နဆဲးနၤလၢနီၤ, ဖးန့ၢ်, တၢ်လဲၣ်နီၤ brother မၤမံစုမ့ၢ်ဧါ နမံၤ, မၤမံစုဆဲး, ပျး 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 ဝဲဘံယၤသ့ၣ်ပျး, ပျးလီၤ မၤလီၤ ဘံယၤ, ဘၣ်, ဖးန့ၢ် ဖးန့ၢ်, နကဖီတၢ်လၢ်, နငါဝဲညီနီၤ, ပျး ပျး အဝဲဖးန့ၢ်လဲၤလဲၤဒီး မံၤဒိၣ်လဲၤလဲၤဒီး, ကျါထီၣ်ဖးလဲၢ်တဘ့ၣ်, ဆၢ ဆၢ ဆၢ, တၢ်လၢပသ့ၣ်ညါဖးန့ၢ်ဒီးညၣ်လဲၤလဲၤဒီး လၢဘ့ၣ်လီၤဘဲလၢ လီၤဘဲလံနီၤ, လၢဖဲန့ၣ် နဟဲအီၣ်ဘၣ်ထီၣ်ပှဲၤဘျီလံဧါ, ပှဲၤဘျီလံဧါ, နီတဘျီလံဧါ, ဘျီလံဧါ, လၢယနီၢ်မး ဝဲနီၢ် ပှဲၤဘျီလံလီၤ, ပှဲၤလံဧါ, နအိၣ်ဘိဘိလီၤဒီးနီၤ. န့ၣ်ဒီး ပှၤသးဝံၣ်တၢ်လီၢ်သ့ၣ်တ့ထီၣ်ဝဲဒၣ် Let's get ready collection ဒီး ဖးန့ၢ်ဒီး ဘျီန busy ကိးနံၤဒဲးသၢ, busy ကိးနံၤဒဲးသၢ, busy နံၤလဲၣ်, ကိးနံၤလီၤမး, ကိးနံၤနီၤ, အါလၢပှၤကညီလီၤဘၣ် အါတကဲး, ပျးနီၤ, တၢ်နီၤ အီၣ်ဆၢန့ၣ်ဖးယံာ်လံဘျီ, ကဝါလီၤခံလါယလီၤ, မ့ၢ်, ဖးယံာ်ဝဲလံမးနီၤ, ဖးန့ၢ်, ဖးန့ၢ်, လၢန post လီၤ ဘျီကွၢ်နတၢ်မၤဒီး, မၤဒီး, ပှၤကညီယူၤယူၤ ကနၣ်ယူၤတပၢၢ်တၢ်သးကွၢ်, ပျးဖးန့ၢ်, အံၤဖးန့ၢ်အံၤ, ဆဲကယၤအံၤ ဆဲကယၤ ဟဲပာ်လီၤတၢ်လံဖးန့ၢ်အံၤ, ဟဲလီၤတလၢတဘၣ်, တၢ်လီၢ်တီၤပှၤကိးယဲၢ်ဘျီ တၢ်လီၢ်တီၤယဲၢ်, မဲရမနီၤ, မဲရမ မဲရမ, ဖးန့ၢ်, ဆဲဖးန့ၢ် ဆဲဖးဒိၣ်အံၤ, ဝဲဒီးပှၤသးဝဲဒၣ်လီၢ်သ့ၣ်, ဖးန့ၢ်, ပျး ပျး ပျး, ဘျီ ဘျီ. Bro, တၢ်လၢနတၢ်အံၤလီၤ hotel ယၤ နတၢ်လၢလီၤမ့ၢ်ဝဲလဲၣ်, ဖးန့ၢ် ဖးန့ၢ်, နထံၣ်တဘၣ်ဒီး လၢ video ဒၣ်မး, ဟဲက့ၤပတုာ်လၢဆ့လၢကီၢ်တၢ်တမး, ဖးန့ၢ် ဖးန့ၢ်, တၢ်ဘျုးလီၤ, တၢ်ဘျုးလီၤ ဖးန့ၢ်, ဝဲဒၣ် ကဲန့ၣ်ဒီး ကဲန့ၣ်. Bro သုခံဂၤ သုဒီပုၢ်ဝဲၢ်မ့ၢ်ဝဲလဲၣ်, မ့ၢ်တၢ်လီၤလိာ်သးယဲဒီး, မ့ၢ်ယၤ, လီၤယဲဒီး, ဖးန့ၢ် ဖးန့ၢ် ဖးန့ၢ်, ညၣ်ထံ, သူထံ တၢ်ကပီၤ တၢ်ဒိးချီ, ဖးန့ၢ်. လၢဖးန့ၢ် လၢာ်လံ လၢာ်လံ ဖးန့ၢ်, ယဆဲကစၢ်လဲၣ် အဖီတၢ်ဖိလဲၣ်, ပျး, မ့ၢ်အသးပ့ၤနီၣ်ဆဲကစၢ်နီၤ, ပျး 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 ပျး, တၢ်ဒုးကျါ အဝံၤလီၤမ့ၢ်ဧါ, ဝံၤထဲလဲၣ် ကွၢ်သးမးလၢာ်ကျ့ၤဒံးဧါ, ဖးန့ၢ် ညၣ်ထံတဃာ်လၢာ်ကျ့ၤ, တၢ်တကွၢ်, ဖးန့ၢ် ဖးန့ၢ်. တၢ်ဘျုးလီၤ တၢ်ဘျုးကိးဂၤဒဲးလီၤ, မ့ၢ်မ့ၢ်. တၢ်မံၤယၤ ယလုၢ်ပှ့ၢ်အီၣ်ကၠီၤတၢ်လၢ ကညီမၤမ့ၢ်စူၤဆဲ, ဖးန့ၢ် ဖးန့ၢ်.